နံၤလၢအဂ့ၤ ဒီပုၢ်ဒီဝဲၢ်တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တၢ်တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်, တၢ်ကစီၣ်တခါအံၤန့ၣ် ช่องเจ็ดสี ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ ทหารเมียนมาเพิ่มการระเบิดเป็นวันละสองครั้ง ทำลายรังสแกมเมอร์ใน KK Park အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤသုးန့ၣ် မၤအါထီၣ်ဝဲဒၣ်အတၢ်မၤပိၢ်ထီၣ်ဝဲ KK Park တနံၤခံဘျီ တဲဝဲဒၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီန့ၣ်လီၤ. ကွဲးလီၤဝဲဒၣ်ဖဲ 30 10 2025 ဖဲမုၢ်ဆါခီ 11 နၣ်ရံၣ် 24 မံးနံး ဖဲအပူၤကွံာ်တယံာ်တမီၢ်ဒံးဘၣ်အံၤလီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ လၢညါန့ၣ် တဲဝဲဒၣ်တပျ့ၤဝဲတနံၤတဘျီလဲၣ်, တခီညါယါဝဲဒၣ်ခံပျၢ်ခံပျၢ် တဲဝဲဒၣ် မၤဆူၣ်ထီၣ်ဝဲဒၣ်စ့ၣ်တစဲးဖိ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်ကစီၣ်တခါကွဲးဝဲတထီလၢကဲဆီဘၣ်, တဲဝဲဒၣ်ဖဲတၢ်တနံၤညါအံၤ 30 10 2025 ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် BGF လၢပကိးဝဲဒၣ် ကညီသုးခိးကီၢ်ဆၢ လၢအသုဝဲသ့ၣ်တဖၣ်န့ၣ်ဒီး ကဲဝဲဒၣ် ပှၤမၤသကိးတၢ်ဒီးပယီၤသုး ဒီး BGF န့ၣ်ဒီး မ့ၢ်ဝဲဒၣ်သုးခိၣ်ဆံၣ်သူးအပှၤတဲဝဲ, အဃိသတးဒီးန့ၣ် တဲဝဲဒၣ်သုးခိၣ်ဆံၣ်သူးန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ် တၢ်ကလုၢ်, တၢ်ကလုၢ်လၢပယီၤသုးလၢကဘၣ်မၤဟးဂီၤကွံာ်ဝဲဒၣ် KK Park, KK Park အံၤန့ၣ် မ့ၢ်ဝဲဒၣ် scammer အကသွံအတၢ်အိၣ်တၢ်ဆိးအလီၢ် လၢအအိၣ်သူၣ်လီၤဝဲဒၣ်အသးလၢသဝီအ့ၣ်ကၠံမၠဲၣ် လၢရၤမတံ ကညီကီၢ်တကပၤ, အိၣ်လိၤလီၤဝဲဒၣ်အသးဒီးယိၤအသဝီ บ้านแม่กุไหมท่าซุง ตำบลแม่กุ อำเภอแม่สอด จังหวัดตาก န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်မၤပိၢ်ထီၣ်ဝဲဒၣ် မ့ၣ်ပိၢ်တၢ်သူၣ်ထီၣ်လၢ KK Park တဘျီညါအံၤန့ၣ်ဒီး ပှၤအိၣ်လၢယိၤကီၢ်တကပၤန့ၣ် ဒုးကွၢ်ကၠိဖျါဝဲဒၣ်မိၢ်မိၢ်နီၢ်နီၢ်လီၤ. တၢ်ခုၣ်ထီၣ်မဒုမတၤသ့ၣ်တဖၣ်န့ၣ် ဖျါကးနးအိၣ်လၢယိၤကီၢ်ပူၤန့ၣ် တကးဒံးဘၣ် မ့ၣ်ပိၢ်ပိၢ်သီၣ်နာ်က့န့ၣ် သီၣ်တချုးသီၣ်တထြီမးလီၤ တဲဝဲဒၣ်. တၢ်ကစီၣ်န့ၣ် ပာ်ဖျါဝဲဒၣ်ဖဲမဟါတနံၤ ဖဲတၢ်ခံးလီၤယီၢ်ယာ်ထီၣ်ဖဲမုၢ်ဟါလီၤန့ၣ် ဖဲ 29 သီ 10 2025 န့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢ BGF အသုးန့ၣ် လဲၤပာ်လီၤဝဲဒၣ်မ့ၣ်ပိၢ်လၢ KK Park အ office တၢ်လီၢ်တတီၤ, တပျၢ်ညါအံၤ တဲဝဲဒၣ်တပျ့ၤဝဲဒၣ်ခံပျၢ်, လၢညါအပူၤကွံာ်န့ၣ်ဒုး တကဲဝဲဒၣ်တနံၤတဘျီတနံၤတဘျီလီၤ. ဘၣ်ဆၣ်ဖဲမဟါတနံၤန့ၣ် တဲဝဲဒၣ်တကျိးဝဲဒၣ်ခံထံၣ်ထံဃီန့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢ ပှၤလၢအအိၣ်ဝဲဒၣ်လၢတၢ်ကိးပူၤသ့ၣ်တဖၣ်န့ၣ် စံၣ်ယီၤကိးဒံးဝဲဒၣ်တၢ်, တဲဝဲဒၣ် นอกจากนี้ยังคงมีชาวต่างชาติที่หนีการปราบปรามของทหารเมียนมา ได้หนีตายจากฝั่งเมียนมาข้ามแม่น้ำเมยมาฝั่งไทยที่อำเภอแม่สอด จังหวัดตากมากขึ้น အတၢ်န့ၣ်ဒုး ယဆိကမိၣ်သးကမ့ၢ် ပှၤလၢအအိၣ်က့ၤလၢတၢ်လီၢ်အဂၤလီၤ. ဘၣ်မနုၤအဃိသတးလဲၣ်န့ၣ် ဖဲအပူၤကွံာ်တၢ်ကစီၣ်န့ၣ်ဒီး ပာ်ဖျါဝဲဒၣ်လၢ BGF တကပၤန့ၣ် တဲဝဲဒၣ်လၢ KK Park အပူၤန့ၣ် ပှၤတအိၣ်လၢၤဘၣ်. အဃိသတးဒီးန့ၣ်ဒီး ယဆိကမိၣ်သးကအိၣ်တ့ၢ်က့ၤဝဲဒၣ်ထဲတၢ်သူၣ်ထီၣ်ခီလီၤလီၤလီၤ. ယဆိကမိၣ်ယကန့ၣ်မး တဲတဘၣ်က့ဘၣ် တၢ်အဝဲ KK Park န့ၣ်ဒီး ပကွၢ်လၢတၢ်ဂီၤန့ၣ် ကဲတၢ်လီၢ်ဖးလဲၢ်ညါ လၢအမၤဟးဂီၤဝဲဒၣ်န့ၣ် အအိၣ်ဒၣ်တ zone လီၤ, တ zone လီၤ အိၣ်တ့ၢ်ဒံးဘၣ်ယၤမ့ၢ်သၢ zone လွံၢ် zone ညါ လၢအဂုၤအဂၤန့ၣ် အဃိသတးဒီးန့ၣ်ဒီး ပှၤလၢအစံၣ်ထီၣ်သ့ၣ်တဖၣ်န့ၣ်မ့ၢ် အအိၣ်လၢ KK Park အပူၤဧါ, မ့တမ့ၢ်ဘၣ်ဃီ မ့ၢ်အိၣ်တၢ်လီၢ်လၢအဂုၤအဂၤဃီ ပတဲတဘၣ်ဘၣ်. ဘၣ်ဆၣ်နာ်က့ဒ်သိးလၢတၢ်ကစီၣ်လၢအပူၤကွံာ်န့ၣ် ဒုးတဲဝဲဒၣ် KK Park န့ၣ် ပှၤတအိၣ်လၢၤဘၣ်. အဃိသတးဒီးန့ၣ်ဒီး မ့ၢ်တအိၣ်လၢၤဘၣ် ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးသၢပျၢၤန့ၣ် ယဆိကမိၣ်သးလၢဘၣ်တဘၣ် ပှၤလၢအဟဲစံၣ်သ့ၣ်တဖၣ်န့ၣ်ဒီး ကအိၣ်လၢတၢ်လီၢ်အဂၤသ့ၣ်တဖၣ်န့ၣ်လီၤ. ကဟဲစံၣ်ဃီၤအါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ခါခါအံၤ ပှၤနီၣ်ဂံၢ်နီၣ်ဒွးလၢဘၣ်တၢ်မၤနီၣ်မၤဃါဝဲဒၣ်ဖဲမဟါတနံၤ ဖဲ 29 10 2025 န့ၣ် ပှၤဟဲစံၣ်နုာ်ဃီၤဝဲဒၣ်လၢယိၤကီၢ်ခဲလၢာ် 1563 ဂၤ တဲဝဲ, အပိာ်ခွါန့ၣ် 1302 ဂၤ, အပိာ်မုၣ်န့ၣ် 261 ဂၤ, နီၤဖးလီၤဝဲဒၣ်ကီၢ်ခဲလၢာ် 28 ဘ့ၣ် တဲဝဲ, အနီၣ်ဂံၢ်အါကတၢၢ်န့ၣ်ဒုး ပှၤကီၤလၤသူ India ခဲလၢာ် 492 ဂၤ, ဝံၤဘျီန့ၣ်ဒီး နီၣ်ဂံၢ်ခံန့ၣ် ကဲဝဲဒၣ် Philippines လၢညါတရူးနၤ ခဲခါအံၤန့ၣ် Philippines 220 ဂၤ တဲဝဲ, ဝံၤဘျီန့ၣ် နီၣ်ဂံၢ်သၢန့ၣ်ဒီး တရူးခဲလၢာ် 201 ဂၤ, နီၣ်ဂံၢ်လွံၢ်န့ၣ် Ethiopia 142 ဂၤ, ဝံၤဘျီန့ၣ် ဆူမဲာ်ညါတခါန့ၣ်ဒီး Vietnam 139 ဂၤ, ဒီးအကတၢၢ်န့ၣ် Kenya 102 ဂၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ပိၢ်ထီၣ်တခါအံၤန့ၣ်ဒီး ယဆိကမိၣ်သး ပကဘၣ်ခိးကွၢ်ကဒီး တၢ်တဟါညါအံၤ မ့ၢ်ကယါကဒီးဝဲဒၣ်ပှဲၤထံၣ်လဲၣ်တဲတဘၣ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ဒ်သိးဒီးပသ့ၣ်ညါအသိးန့ၣ် မၤဆဲးတဲာ်ဝဲဒၣ် လွံၢ်နံၤယဲၢ်နံၤဃုနံၤလံဧါ, ဘၣ်ယၤတပျ့ၤဝဲကိးမုၢ်နံၤဒဲး ဖးဃုသီလံလီၤဂာ်ဘၣ်ယၤ. အဃိသတးတနံၤညါအံၤမ့ၢ်မၤကဒီးဝဲဒၣ်န့ၣ်ဒီး ကကဲဝဲဒၣ် 7 သီလံ. အါတသးတက့ၢ်န့ၣ် ယါဝဲဒၣ်လၢဟါခီလီၤ ကဘၣ်ဝဲဒၣ်ဖဲ 5 နၣ်ရံၣ်တုၤဝဲဒၣ်လၢ 7 နၣ်ရံၣ်ကပိာ်ကပၤ. အဃိန့ၣ် ခါခါအံၤန့ၣ်ဒီး ယိၤပှၤမၤတၢ်ကစီၣ်သ့ၣ်တဖၣ်န့ၣ် ဖီၣ်ပာ်စၢၤဝဲဒၣ်အခိၣ်နူာ်ဘၣ်လံအဃိသတးဒီးန့ၣ်ဒီး ဖဲတၢ်ဆၢကတီၢ်ဘူးထီၣ်လၢနၣ်ရံၣ်တဘီၣ်န့ၣ် လဲၤဆီလီၤဃာ်ဝဲဒၣ် camera ဒိကၠိဝဲဒၣ် လၢ KK Park တကပၤန့ၣ်, ဒီးအတၢ်မ့ၢ်ပိၢ်ထီၣ်န့ၣ်ဒီး အဝဲကန့ၢ်ဝဲဒၣ်တၢ်ဂီၤ ဒ်သိးဒီးအသုဝဲသ့ၣ်တဖၣ်အတၢ်ကစီၣ်သန့လိၣ်ဘၣ်ဝဲဒၣ်အသိးန့ၣ်လီၤ. အဃိန့ၣ်ဒုး ဖဲမဟါတနံၤ ช่องเจ็ดสี ပာ်ဖျါဝဲဒၣ်လၢတပျ့ၤဝဲဒၣ် 200 တဲဝဲ မ့ၢ်မ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်. ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်အသိးန့ၣ်ဒီး ယတဲပျးဂုာ် ဒီပုၢ်ဒီဝဲၢ်သ့ၣ်တဖၣ်ကကါအံၤန့ၣ်လီၤ. ကဲ, ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.